မၤတၢ်စံးဘျုးအီၤဖဲအံၤ, မၤတၢ်စံးဘျုးအီၤ, အစဲးယၤဖိတဝဲ ဆဲးလီၤပာ်သးဒီးယၤ မ့ၢ်ယဟဲ ယမ့ၢ်ယကဟဲအီၤတဟဲ, ဖဲန့ၣ်ခါဒီး ဖုယီၢ်မၤအိၣ် ပကထံၣ်ဘၣ်, ပှၤဟဲအီၣ်ဝံၣ်မ့ၤလၢဖုယီၢ်ဟံၣ်တဖှဲး, အီၣ်မ့ၤအီၣ်, ဖုယီၢ်ကမၤတၢ်စံးဘျုး အဖိသ့ၣ်မနၤ ကဟဲက့ၤမၤတၢ်စံးဘျုး, နဲနဘၣ်ဆိၣ်ဂ့ၤပျၢ်တၢ်အါ, အမ့ၢ်, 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 အမိၢ်, အဲၣ်ဖးဒိၣ်ဒံးဧါ, ဖီလၢပှၤနုာ်အီၤကလဲၣ် မုၢ်ဆါဝဲလံတက့ၢ်ဘၣ်ဒီးလးလၢ အလူၤဖီၣ်အမိၢ်, နဖီၣ်မုာ်ဒီးကၢ်သးလၢညါယၤဘၣ်ယဲ, ဖီၣ်မုာ်မးမးလၢ်, အဘၣ်ယဲ, အတဟဲကိးဒီးနီတကဲး, ဖုယီၢ်ဒုးအီၣ်ပှၤမ့ၢ်ဒီး ဖုယီၢ်တထံၣ်ဒီးတၢ်မ့ၢ်တဖုနီၤ, ဟီထီၣ်လံမး, ဖုယီၢ်အံၤ လၢ်ဘၣ်လၢ်ဘၣ်, ပြောပေးပါဗျာ, ဖုယီၢ်အံၤ လၢ်ဘၣ်လၢ် ဘၣ် ပြောပေးပါ, ဖုယီၢ်လံ, ပှၤသ့ၣ်နီၣ်ယၤလံ, ပှၤသ့ၣ်နီၣ်ယၤလံ, ပှၤသ့ၣ်နီၣ်ယၤလံဧါ, ခွံတလါ, ခွံတလါ, ခွံတလါစ့ဒီးဝဲလၢ်, ဟဲ, အိၣ်ဒီးဖုယီၢ်ဒီးတၢ်ဒီးဖုယီၢ်အီၣ်ဒီးဒ့ညါဝဲညါ, ဖုယီၢ်ကွ့ဖးန့ၢ်ဒီး နကွၢ်တၢ်ဒိးတၢ်လၣ်ပှဲၤထုဒီးနကွၢ်, ထုလၢ ယနာ်က့ဒီး, အဝဲ, ဒိၣ်ထံမ့ၢ်တလဲၤဒုးမး, နကအီၣ်န့ၣ်, တအီၣ်ဝဲ, ယသးဒီလီၤ, တမ့ၢ်နတအီၣ်မ့ၢ်တလဲၤညါနီတဘျီ. လၢကဲ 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 မ့ၢ်တလဲၤစါမဲာ်, အဘဲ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 , အဘူဘူ, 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 အဘဲဘဲ, အဘူဘူ, အဘဲဘဲ, အဘူဘူ, ဖိတဒါန့ၣ် နမၤဒီးနဖုဒီး နဆိကမိၣ်တၢ်အုးဂၤ တမ့ၢ်တၢ်အုးဘၣ်ဘၣ်ဒီးမၤဘိ, တၢ်သီညါ, အအီၣ်တၢ်သီညါဝံၤ အတအီၣ်မ့ၢ်တလဲၤခါဘၣ်, အတၢ်သီညါအီၣ်ဝဲလီၤ, မ့ၢ်တလဲၤခါ, ကၠီ, လၢတၢ်ခါန့ၣ်တအီၣ်ယၤ, ဘီသိညါ, ဘီသိ, ဝဲဘီသိ, ဝဲဘီသိနၤလၢ်, ဘီသိ 200 200 နကၢ်ပ့မဲာ်နီၤ, ဘီသိ 200 200 နကၢ်ပ့မဲာ်နီၤ တဲဝဲ, သိဝၢ်လီၤအီၣ်ဃီ, ဝၢ်လီၤဃီ ဝၢ်လီၤဃီ နဒိတဲတၢ်ဂီၤလဲၣ်လဲၣ်, နသိမုၣ်ကြံၢ်လံလံ နကွၢ်နဖိမုၣ်နီၤလဲၣ်န့ၣ်, ပှၤန့ၣ်ကအီၣ်မ့ၤလၢတၢ်လံ, လဲၤတအီၣ်မ့ၤဒံးယၤ အီၣ်မး, အီၣ်မ့ၤမးသးဒီလီၤ, သ့ၣ်ညါလၢခဲဒီး, ပဟဲမံအိၣ်ခိး, ဟဲမံအိၣ်ခိးနၤတနၤညါဒီး ကၢ်သးသရၣ်ဒိၣ်တဲကျိာ်, ဟဲ surprise မး, ပဟဲ surprise မး, သရၣ်လုၢ်ဂ့ၤလဲၤပှဲၤ, တၢ်ဒိးလဲၤလဲၤကွၢ်, ဝံၣ်ဘီၣ်ချီ, တီဝံၤတၢ်, တၢ်ခါနၤလၢ, တၢ်ခါ, လၢန့ၣ်, သ့ၣ်, သ့ၣ်သရၣ်ဒိး, လၢန့ၣ်ဘီၣ်, တၢ်ကပီၤလိၣ်လိၣ်ဘၣ်လိၣ်, ဒီးတၢ်ခ့တၢ်ပှၢ်ဒီးတဟဲမ့ၢ်နီၤ လၢတြီၤ, ပမၤလိအပ့ၤလၢတြီၤ အဃိန့ၣ် ယဲန့ၣ် ယမၤက့ၣ်ထီၣ်နၤ ယဘၣ်ဟဲလၢနအိၣ်, ယၤန့ၣ်ဒီးနၤန့ၣ်, ဒ်သိးသိးလီၤ, ဖိသဒါ, ဖိသဒါဝၤအီၣ်မ့ၤ, မ့ၢ် ဘၣ်ကတီၢ်န့ၣ် ပလဲၤဃုအီၣ်တၢ်ဒိးဒီးပကိးခံဂၤ, ဒီးကဒါနၤန့ၣ် လဲၤကွ့ၢ်ယခုးဝဲလၢဆိ, န့ၣ်ဒီးအတၢ်ဖိတဖျၢၣ်ကလဲၤ, တၢ်သးခုကစီၣ်သရၣ်လၢအံၤ တၢ်သးခုကစီၣ်ကရၢဘၣ်ရဲၣ်ကျဲၤသု, တၢ်သးခုကစီၣ်လီၤ, ကျဲၤဝဲဒၣ်ဝဲညါ, အတၢ် ယလဲၤကိးမါတထံၣ်လီၤဘၣ်, ဟးမံကြၢးလီၤဘၣ်သုကါတ့ၢ်, တကဲဘၣ်ထီၣ်ကးရၣ်ညါလီၤဘှံးလီၤတီၤ, ဟဲက့ၤဒီးလၢန့ၣ်အီၤ, ပှၤတလဲၤကိးတအိၣ်နီတဂၤဒီးယၤတဂၤလီၤဘၣ်လဲၤကိး, တကိး, ကလဲၤထီၣ်ဖဲမုၢ်က အကွၢ်ထီၣ်ဘၣ် ယတဲတၢ်အကျ့ဃဲၤ, ယတဲအီၤ ကဲဖျီလီၤ, အိၣ်တ့ၢ်ဝဲထူလဲၣ် အိၣ်တ့ၢ်တဂ့ၢ်ဖိဧါ, မ့ၢ်ခံအိၣ်တ့ၢ်စှၤလဲၣ် တဲဝဲဒၣ်, စှၤဒၣ်ဝဲပာ်တီၢ်ဖဲန့ၣ်, ဘၣ်ဘျီဘျီန့ၣ် တကွၢ်မးလၢယမိၢ်ယကိးထီၣ် ယမ့ၢ်လဲၤအိၣ်ကၠိတိၢ်, မ့ၢ်လဲၤအိၣ်ကၠိသုဧါ, ဖးခုၣ်ဧါ, လၢန့ၣ်တဂၤဘီသိၣ်လၢဂၤဘီသိၣ်ခုၣ်, ဖိတဒါက့ၤဆ့ၣ်နီၤ ဖိဒိၣ်ဒီး, တဟးက့ၤနီတထံၣ်ဒံးဒီး, ဒီးအဖု ဖုလၢ ဖုလၢကစီၣ်, သွါ သွါ သွါ, သွါ သွါ ပျးလီၤလၢအမဲဟီဒီး သွါစဲးဆီ သွါစဲးဆီ, ယတဲလဲၤလဲၤဒီး သွါ သွါ ဝဲပျးလီၤလၢအမဲ သွါစဲးဆီ သွါစဲးဆီ. နတဲယၤဒ်, ဘၣ်လၢဘၣ်ယံၤ, ဆရာတချက်သွားပြ, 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 ဒီးသွားပြမ့ၢ်ဘၣ်, ကၠိဘီမးသွားပြမ့ၢ်ဂီၢ် ပှၤတဲ, ပာ်လၢပျံၤလၢသွဲအမဲ, ဖီၣ်ဒီးခိၣ်သၣ်ခံဘျၢလဲၣ်, နီၢ်လၤအၢ, ဝဲဝၤဖိနီၤ, ဝၤဖိန့ၣ် မ့ၢ်ကိးနီၢ်ဆံးခါ နီၢ်လၤအၢ နီၢ်လၤအၢ ဒိၣ်ထီၣ်ဂ့ၤမးနီၤ, အလၢဝၤအဲၣ်ဂၤလၢနီၢ်ဆံးခါ, နလီၤအဲၣ်ညါန့ၣ် ဒိၣ်ထီၣ်ဂိၤ လဲၤကၠီဒီးသီဘဲန့ၣ် ဒိၣ်တခီဝံၤလီၤ. ဟဲလၢသိဘ့, ဟဲကၠီလၢသိဘ့ ပဟဲကၠီဆီၣ်လီၤသးနၢၤဝဲလၢပနီၢ်ဘီၣ်အုၣ်တဂီၢ်အံၤ, ကၠိဖိသိဘ့ဒၢးကဒါပှၤ, ဖးန့ၣ်, ဖးန့ၣ်, အအံၤ, တကဲထီၣ်တၢ်အဲၣ်ပှၤဒ်, ဒီပုၢ်ဝဲၢ်မိၢ်ပၢ်သ့ၣ်နီၤ ယကပျးသုဖုယီၢ်အလီၢ်, တၢ်တခါန့ၣ် အမါမံလီၤ အမါဟီတဲာ်, လၢန့ၣ် အဝဲမံလီၤလၢပှၤန့ၣ် မံတဂၤတပူၤလီၤ တၢ်ဒူၣ်တဘ့ၣ်လီၤ, ဘၣ်ဆၣ်အဖိ 12 ဂၤအိၣ်ဝဲကွဲး ကလဲၤတဲတဘၣ်ဘၣ် မံအီၤမံတဂၤတပူၤလီၤ. အဖိစးယါဂ့ၤယါဝဲ, ကနၤလၢ်ဘၣ်, ပှၤအီၣ်မ့ၤတပၣ်တပျံၤဆါလၢ နကဲစီၤပၤ စီၤပၤဝဲလၢယၤ, ပာ်ကဒုပာ်လီၤတဲပူၤလီၤ. တၢ်အံၤအမံတဂၤတပူၤဖိ 12 ဂၤညါ မ့ၢ်မံဒ်သိးဒ်ဒုး, လၢညါပမံန့ၣ် ပမံန့ၣ်, တမ့ၢ်အခါဘၣ် လၢမဟိလီၤ. နၤဒုးပှၤ, ယကဲလံနၤ ဖုယီၢ်, ပှၤတဲဖုယီၢ်ဒုး ခံချ့တကဲစဲးလးတဒဲဒဲတရဲၣ်တဲ, အီၣ်မ့ၤဒံးဘၣ်ယဲ, အီၣ်မ့ၤဘၣ်, ပှၤဟဲအီၣ်န, ပှၤဟဲအီၣ်နမ့ၤလၢာ်လံ ပှၤဟဲအီၣ်နမ့ၤ, ပှၤကီၢ်ချၢဒုးဟဲ, နီၢ်နီၢ်နဟံၣ်ဖျဲၣ်အံၤ ပှၤကီၢ်ချၢဟဲအီၣ်မ့ၤဝံၤဘၣ်ထွဲ ကဲလၢခံလၢလာ်ကိးဒံးတဒူၣ်ဒီး ဟဲအီၣ်တဒူၣ် ဟဲနီၤ, ကိးနီၤ တဲအီၤသုမ့ၢ်ဟဲက့ၤ ဟဲက့ၤတုၤလၢယအိၣ်အံၤတဲ, ကသူအီၣ်ဝဲဘျဲလံအဝဲရၢန့ၣ်, သရၣ်ဖိနၤဒ်, အိၣ်လၢန့ၣ် အီၣ်မ့ၤဘၣ်, ဟဲဝဲဒီး, တၢ်အီၣ်မ့ၤလၢအါလဲၣ်န့ၣ်, ခံပစးသၢပစးဒံး, ဒီးဆၢကၢ်နၤလံဧါဒီး, မၤလၢအကၠီညၣ်ဝဲ ရၢအီၣ်ကၠီညၣ်ဘျဲလံ မၤန့ၢ်အတၢ်ဒိးသမူတိၢ်န့ၣ် နကွၢ်ဂီၤကၠီယသိၣ်မုၢ်ဒုလီၤဒီး နသိၣ်မုၢ်န့ၣ် ဟူဟါ ဟူဟါလီၤ နသိၣ်မုၢ်န့ၣ် ဟူဟါ ဟူဟါ အဟဲယၤ ဟဲဝဲ မလၤဝံလၢ် ယၤလီၤမလၤဝံ န့ၢ်ဝဲလၢ်ဒီး န့ၢ်ဝဲလၢ်ဒီးနီၤ ငါလီၤ ငါလီၤမလၤဝံ န့ၢ်ဝဲလၢ်ဒီး ယကၠီလီၤဝံၤ ယတအီၣ် ကၠီဒ်ပှၤအီၣ် သိၣ်တဒု ကထါတဖျၢၣ် မိၢ်ကံ ကထါတဖျၢၣ်ဒီး တပၢၤဝဲဖျၢၣ်လဲၣ် တပၢၤသၢဖျၢၣ်ညါ တပၢၤခံဖျၢၣ် တဖျၢၣ် တဲအိၣ်ဧါ တၢ်သးခုကစီၣ်လီၤ သးခုညါဟံ ဒဲစုအယဲယစုတခီ ဒဲစုဒီးဒဲလၢမဲာ် ပှၤရၤပကလီၤတဲာ်သ့ၣ်ရၤ လီၤတဲာ်ဆ့တဘိ အလါ ယခီညါသးကဖျိဧါ မၤတက့ၢ် ခီညါသးဖျိဘၣ်ဆ့တခီ ပှၤတဂၤအံၤမ့ၢ်ဟူးဒၣ်န့ၣ် ပှၤ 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 ပှၤထၢၣ်ဘၣ် ပှၤကီၢ်ချၢထၢၣ်ယလီၤ ပှၤကီၢ်ချၢ ဟးက့ၤန့ၣ်လၢထံဖိဃီဒ်လဲၣ် လၢဝဲမၤပာ်တၢၢ် မ့ၢ်ဧါ တဖၣ်ဒိၣ်ထၢၣ်မ့ၢ်ဧါ သ့ၣ်ညါ ကီၢ်ချၢဒီး ဖုသးကွၢ်လီၤ တပၢၤန့ၣ်ဝံၤ ဖုသးကပၢၤ ဖုသးကွၢ် မ့ၢ်ကပၢၤ မ့ၢ်ကထိ ဟးရကမတကနၤ စးဘိလိတိ ပ့ရကတဲ ဟလံကတိ ဟလံကတိ မိၢ်ကံဝဲတဲနၤတၢ်လၢ တၢ်ကျိာ်နၢ်ဟူဧါ ဟလံကတိ အဝဲ မိၢ်ကံ မဟါတဟါန့ၣ် မိၢ်ကံ မၤစဘံးစဖိလၢတရီးဒံးဧါ တိၢ်န့ၢ်အမိၢ်တိၢ်တိၢ်ဒီးပှၤအီၣ်လၢကၠီ ဝံၤမး သုဘၣ်လဲၤပာ်လီၤ သုဘၣ်လဲၤပာ်လီၤသရၣ်ဒိၣ် မ့ၢ်ဘၣ် မ့ၢ်ဘၣ် ပှၤလဲၤဘါယွၤလၢသရၣ်ဒိၣ်ဧါ မ့ၢ်ဘၣ် ပှၤလဲၤပာ်လီၤသရၣ်ဒိၣ်ဧါ စဲမး မဟုတ်ဘူး မဟုတ်ဘူး ငါမပြောဘူး အဲ့ဒါလည်း မကြပေးနဲ့ မ့ၢ်တိၢ်ဖးဖးဝဲဒီး အန့ၣ်လီၤ ယဘၣ်ဆဲးခီလၢာ်န့ၣ် နလဲၤဖဲလဲၣ် အီ လဲၤသီပၢ် လဲၤသီပၢ်ကဲဃဲမ့ၢ်ဝဲ ဂီၤလၢဂ့ၤနီၤ လဲၤသီပၢ် အီ လဲၤသီပၢ် အီ လဲၤဒၢးစၢၤ ကခွဲးခံ အဝဲမၤလၢစၢၤဝံၤလံနီၤ သ့ၣ်ညါ အဘၣ်ဘိၣ်ဘံဒီး နဟးချ့ ယဟးချ့မ့ၢ်ဘၣ် အဝဲအခီၣ်ဆါန့ၣ် အဟးချ့မး အိၣ်ခိးယၤတချုးဘၣ် ဝ့ၢ် နခီၣ်ဆါဟးချ့ယါလီၤ အဝဲလဲၤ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 ဘျီဒီး မံနီၣ်အိၣ်လီၤ အဝဲမံနီၣ်အိၣ်လီၤန့ၣ် အဝဲမံနီၣ်အိၣ်လၢမနၤန့ၣ် အဝဲအခီၣ်ဆါမၤဝဲတပ့ၢ်ဘၣ် ဟးခဲခဲခဲန့ၣ် ဒ်ယမၤတပ့ၢ်ဘၣ် လဲၤဝဲဆိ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 ဘျီ မံနီၣ်အိၣ်ဒီး အိၣ်ဘှံးလီၤ တချဲဝဲတၢ်ဃိန့ၣ် တၢ်ဃိန့ၣ် အခီၣ်န့ၣ် ဝံၣ်ထီၣ်ဂၤဝဲယါအံၤလီၤ မ့ၢ်ဘၣ်ဃိးဖံန့ၣ်လီၤတံၢ်ဒီး ဝံၣ်ထီၣ်ဒ်လဲၣ် ဝံၣ်ထီၣ်ဒ်မုာ်မး မၤဟးကဟးက့ၤအသိး အနူရၢ်စဲးကိၣ် ထံကၢ် အတၢ်လီၤပ့ၤဒၣ်အိၣ်ပျိပျိပျိ ဖိကစၢ်ဖိဖုဂီၤလၢကျံ ဃၣ် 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 ဖိ မၤတက့ၢ်နၤ ပတၢ်လၢပကလီၤတဲာ် ထိၣ်တဘ့ၣ်န့ၣ် အကိ လီၤတၢ်အုး ထိၣ်ကိးယါလဲၣ် သၣ်ဘျါကိးယါလဲၣ် တလဲၤတီၤလဲၣ် အလဲၤကွၢ် အလဲၤကွၢ် ထိၣ်ကိးယါန့ၣ် ထိၣ်ယိၤညၣ်တခါန့ၣ် ထိၣ်တဒီး အတၢ်ခိၣ်ဂီၤဂီၤ ကွၢ် အဝဲကလဲၤဘျးတၢ်တခွဲး အဝဲလဲၤကွၢ်ပာ်ဖိညၣ်ဖိယါမး အဝဲလဲၤပဲာ်ထီၣ်ပဲာ်ထီၣ်ပဲာ်ထီၣ်ဘျီ အဝဲကွၢ်ဒၣ်ယါ ထိၣ်တဘ့ၣ်ဒီးဟဲရီၤဒီး ဖျးထီၣ်အီၤဒီး လၢအချံခိၣ်တီဒီးယူၤလီၤထံပျ့ၤ အဝဲနၤဒီးကွံာ် အဝဲယူၤလီၤလၢထံကျါယဲ ထိၣ်တဘ့ၣ်ဒီးဟဲက့ၤထီၣ်ဒီး အကၠိဟဲက့ၤလီၤကဒါကဒါ ဘျီဒုးဟဲက့ၤလီၤတုၤဖဲန့ၣ်ဒီး ဒိကိတဘ့ၣ်န့ၣ် ထိၣ်ယူၤလီၤထံကျါ အဝဲယူၤလီၤပှၤထိၣ် ထိၣ်ယူၤလီၤ အဝဲယူၤလီၤ ဝဲယူၤလီၤဝဲကွံာ် ဟဲက့ၤဒီးဒိကိဘ့ၣ် ကဒါဘျီဒီး ဒိကိအိၣ်တဘ့ၣ်ဒီး ဖျးထီၣ်အမဲာ်ညါဒီး ကူကူမၤသီသးဒီး အဝဲနၤကူကူ ကူကူ ယတဲနၤ ဘိဘိကလီၤတဲာ် ဘိဘိကလီၤတဲာ် ခံဘ့ၣ်တဲာ်ယဝဲကအံၤကအံၤန့ၣ် နဒၢးပှၤခံယၤ ယတပၣ်ဘၣ် တဂၤလီၤ မ့မ့ၢ်တၢ်မ့ၢ်ယူၤဖျးအမဲာ်ညါမနုၤဒီး တၢ်မ့ၢ်ယူၤ ဖျး ဝဲလၢအကွဲး မၤဘူးတဂ့ၤ ဟ့ၣ်လီၤတဂ့ၤသရၣ်လုၢ်ဂ့ၤန့ၣ်ဖိန့ၣ် ဝဲကွဲး မ့ၢ်လဲၤလီၤလၢထံကျိပူၤန့ၣ် မူဘၣ်ကံန့ၣ် လဲၤလီၤကစီၤအီၤလီၤ ဘၣ်လီၤ မ့ၢ်ယူၤထံ ယူၤဖျးတဲာ်ဝဲချံန့ၣ် အဝဲတဂၤယူၤလီၤကွံာ်ဒီး အဝဲနၤကွံာ် အီ ယူၤပိာ်ကံ ဒီးပှၤမၤဖုးအီၤဒီးလၢထံကျါန့ၣ် ပှၤယူၤလၢချံဝါ အဝဲလဲၤယူၤချံဝါယဲ ဝဲက့ၤကဒါချံဝါက့ၤဒီး တၢ်ဝဲဆိကမိၣ်လၢတၢ်အုးဝဲဒၣ် အဝဲယူၤလီၤလၢကွံာ် ပှၤလဲၤလၢချံလၢန့ၣ်ဃီဒီး အဝဲနၤယူၤလီၤကွံာ် ဟဲက့ၤကဒါလၢခီက့ၤ မ့ၢ်ယၤယသးအံၤန့ၣ်တပှၤ ဝဲကွဲး ပှၤကံန့ၣ်တဲမၤလၢာ်တဂ့ၤနၤ တၢ်ဘှံးပှၤသးယ့ၢ် ဝဲယဒ့မုၣ်ဒါအီၣ်မ့ၤနကွၢ်ယၤ ဖးနဲနကွၢ်ယၤ ဖးနဲဝဲဒုး ဒ့မုၣ်ဒါဟူးထီၣ်န့ၣ်ဒၣ် လီခီ ဂုာ်လိာ်သးဟီလီခီတဂ့ၤ တၢ ခံ အီၣ်ဖးန့ၢ်နၤဝဲဒုးနီၤ အီၣ်ဘှံးလီၤနီၤ ဝဲရဲၣ်တီတၢ်ဖံးတၢ်ညၣ်ကြီဘၣ် ယမါနၤမုၢ်တူၢ်တၢ်ဒီးန့ၣ် ပှၤ အီၣ်ဘၣ်တၢ်အနါဒ့ခံလီၤဘၢတကုာ် နကွၢ်ယသိၣ်အီၣ်ဘၣ်တၢ်နါဒ့ခံလီၤဘၢတကုာ် နကွၢ်ယၤ နထံၣ်ထီၣ်ယသိၣ်မုၢ်ဂ့ၤလီၤ နကိးယၤလၢသိၣ်သၢ ယသိၣ်ဧါ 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 ယသိၣ် ယသိၣ် သိၣ် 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 ယသိၣ်ဧါ ယသိၣ်ဧါ နသိၣ်လၢန့ၣ်တဂၤမ့ၢ် ဝဲသိၣ် ဝဲသိၣ် ပသိၣ်အံၤ ပသိၣ်လံဒီး ဘီသိၣ်အ့ၣ်ဒ်ဘျီ မၤသိၣ်ကဲလၢၤဝဲလီၤ မတၤလဲၤဟီၣ်လၢန့ၣ်တဂၤ ဘၣ်လီၤဘၣ်ဟီၣ်မးဘၣ်န့ၣ် သိၣ် အီၣ်ခိၣ်လံ သိၣ်ဘၣ်ခိၣ်ဘၣ် အီၣ်ပာ်က့ၤအီၣ် အီၣ်လဲၤလဲၤပာ်အီၣ်ဂၤအံၤ အဝဲ အဲၣ်ကုၢ်ထူသ့ၣ်မနုၤမ့ၢ်ဟဲက့ၤဒီး ဟ့ၣ်ဒီးအီၣ်ဂၤက့ၤ အဲၣ်ကုၢ်ထူ ကံကကးဒီး ယတဲအီၤဟ့ၣ်အီၣ်နၤကိၣ် ဟ့ၣ်အီၣ်နၤကိၣ်ဘျီ အဝဲနဲၣ်လီၤ ဖုယီၤန့ၣ် အီၣ်ဝံကၢၢ် အကဆဲးယီၤဖုဒ်တထံၣ်န့ၣ် အက န့ၣ်န့ၣ် န့ၣ် န့ၣ်ဝဲလီၤ မ့ၢ်အိၣ်ဒီး ဘီသိၣ်ဧါ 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 အဲၣ်ဒိးဆံၣ်တၢ်တပီၤလီၤ ဒ်သိးဝဲအိၣ်ဖျဲၣ်လီၤသီသီန့ၣ် နဘၣ်ကွၢ်န့ၢ်က့ၤအီၤန့ၣ် နကွၢ်တၢ်တဂၤ နကွၢ်တဂ့ၤယၤ မိၢ်လိၣ်မိၢ်လိၣ် ယကွၢ်ဂ့ၤဘၣ်ယဲ မတၤဒ်နုာ်လီၤ ဟဲ ဘီသိၣ်အ့ၣ်ယၤလီၤ ဘီသိၣ်အ့ၣ်ယၤလီၤ အဘၣ်လၢ အတၤဒ်နုာ်လီၤ နါဒ့ခံပူၤလၢဒ့မုၣ်ဒါ အခိၣ်သၣ်ဃံဘၣ်တဲ အခိၣ်သၣ်ဃံဘၣ်တဲ အဝဲဖုယီၤဟံၣ်နၤ လၢယၤ သိၣ် မဟါကပကျးန့ၢ်အီၤတၢ်ခါအံၤ အိၣ်တုၤ ပၢ်ယံ တုၤလၢနကျးကၠီ နဘၣ်ဖၠးဝံၤလီၤ ဖၠးတုၤ ဘၣ်ဖၠးဝံၤလီၤန အခီၣ်ပူၤလီၢ်လီၢ်လံၤလဲၤက့ၤကလံၣ် မဟါကတၢ်သွံၣ်လီၤကဒါ ပှၤကျးထီၣ် ကကျးလီၤ တုၤလၢကၠီဘျီဘၣ်ဖၠးဝံၤဖဲမး အီၣ်မ့ၤ, အီၣ်မ့ၤ, အံၤမး hello, မၤအီၣ်တဘိကီးဒီးပူၤယါလၢယၤ. ဖိဒိၣ်မုၣ်နီၢ်လီၤအဲၣ်, နလံၤမုၣ်အဲၣ်, လဲၤက့ၤဝဲအလံၤစီၤ, ဂဲၤကလံလံ ပူၤယါ ဂဲၤကလံလံ ပူၤယါ ဂဲၤကလံလံ. တူၢ်မး တူၢ်မး. ပှၤခံဂၤ, ပှၤခံဂၤ, ပှၤခံဂၤမ့ၢ်တိၢ်လိာ်သးနီတလါဒီး ယနံၤယသံ ယပှ့ၤစံၣ်ပြၤအံၣ်ပြၤလၢ ယမိၢ်ကံနၤဖးန့ၣ်, အဝဲဟဲတုၤဘၣ်လၢတၢ်သးခုကစီၣ်လီၢ်လံ, အဝဲလၢညါခါ တၢ်လဲၣ်, ကၠီန့ၣ်ဘျုးဟဲဒီးပဝဲသ့ၣ်မနၤဟဲထံၣ်ဘၣ်, ကထါတဖျၢၣ်န့ၣ် ကလဲၣ် မတၤတဂၤတဲလၢအအီၣ် အအီၣ်ပျံၤ အမၤမ့ၢ်ဘၣ်, မတၤတဂၤလၢအနီၢ်မနုၤအဒ့မုၣ် ကထါတဖျၢၣ်ဒုးအီၣ်တပှၢ်တပျံၤဂၤမ့ၢ်အိၣ်ဒီး တဲဝဲဒၣ် အပူၤအကိာ်ပူၤအိၣ်တဆူလီၤတတီၤ, နပာ်ကၢ်ဒၣ်ဝဲ တယုၢ်ထီၣ်တထံၣ်, နဘၣ်စိာ်လီၤဃာ်ဆူထီၣ် စိာ်လီၤဃာ်ဆူထီၣ်မး တၢ်လၢကီၢ်ဆူကထါတဘၣ်ဒီး အိၣ်ဝဲဒၣ်န့ၣ်, ကဆူဝါ, ဟဲလၢ သုခံဂၤအံၤဒုးဝံၤတၢ်လံ, မူယါဆဲးယီၢ်ဝဲဝံၤအကစၢ်ပၢၤကစၢ်လဲၣ်, နံၤတကဲဘၣ်တၢ်ကယၤဒီး, ဒီးနကွၢ်လၢပယီၤန့ၣ် နတသ့ၣ်ညါ ဂၤထံၣ်ဂၤထံၣ်ဒီး အမၤမတၤလဲၣ်, ကွံာ်လီၤလံ, နကွၢ်ယမိၢ်, စးမကါအူလၢ်, စးမကါအူ, ငါထီၣ်ဖဲ, ငါထီၣ်ဝဲဖဲ, မကါအူ, အီၣ်ဃီ အီၣ်ဃီ အီၣ်ဃီ, အံၤဝဲနကွၢ်, အမဲအဖီခိၣ်, ယဲတၢ်သီၣ်ပြးပြးပြး, တပှၢ်, တပှၢ်, အဝဲခးနီတစဲးဘၣ်, တခးနီတစဲးဘၣ် တၢ်ခးဘၣ်တ့မ့ၢ်, တၢ်ခးက့ၤဒီးစဲးကဲးဘူၣ်ဒံးဝဲလၢကွၢ်, ဘူၣ်ဘၣ်ယဲ, ကလီၤတဲာ်စဲးကဲးဘူၣ်လီၤ, လီၤဘၣ်တၢ်ဘၣ်, ယသိၣ်မုၣ်, နတၢ်န့ၣ်ဒုး, ယဒိ video န့ၣ် 23 မံးနံးလံလီၤ. ဘၢဘၢလီၤ, သိၣ်မုၣ်ခံဂၤဒုးဘၢဘၢန့ၣ်, တၢ်ဒီသိၣ်ခံဂၤဒုး ပှၤသးခံကဲကဲကဲ, အန့ၣ်မးန့ၣ် ဘီသိၣ်တပၣ်ဒံးဘၣ်နီၤ. ဘၣ်လၢနတဲထံၣ်ဒီး ပှၤတထံၣ်န့ၣ် ခံပူၤဖျိမနုၤလဲၣ် နခံပူၤဖျိ, ပူယါပှၤခံပူၤဖျိလၢာ်လံ. ပှၤတဲဆၣ်ကျါဒၣ်, ပှၤတဲပူယါတပၢၤဖျၢၣ်န့ၣ် ခံပူၤဖျိဝဲသ့ၣ် တၢ်မံၤလၢာ်လံ ဃိရုရုဒီးတၢ်န့ၣ်, ပှဲၤဝဲတပၢၤန့ၣ်, နဟုသးလၢာ်လံမး, ဝဲပဟဲက့ၤလၢကီၢ်ချၢ ပတဲကၠီၤဟု ဟဲက့ၤကၠီၤဟုသး, န့ၣ်ဒီး အဝဲကစဲးဖိ, အကွၢ်လီၤအခဲမဲ တမ့ၢ်စဲးဖိဘၣ်, hello, နန့ၣ်, အိၣ်လၢနီၢ်ဆံးန့ၣ်ဂီၢ်. မၤနဖံယါန့ၣ်ဒ်, Hello, ဖိသၣ်န့ၣ်သးဒီးနၤလီၤ. ကလီ ကလီ ကလီ, နတဲသးဘျါကိး, သးဘျါကိး, ပစိၤကိးယါလဲၣ်, တဘၣ်ယၤကိး, တၢ်ခံသးကိးယါလဲၣ်, မ့ၢ်, ထီၣ်ကျဲကိးယါ, သးဒီးနၤဧၢ, ထီၣ်ကျဲကိး, နၢ်ဟူလၢထီၣ်ကျဲကိး, ထီၣ်ကျဲကိးနၢ်ဟူယၤ, နီၢ်ကၠီဘံၣ်ကိးသီ, အဘ့ၣ်, နီၢ်ကၠီဘံၣ်ကိးတဂၤန့ၣ်, နၢ်ဟူနီတဘျီက့ဘၣ်, မ့ၢ်နၢ်ဟူကနၢ်ဟူအကၠီဝါဃးကိး, အယၤ, သီရ့ၣ်ကိးယါလဲၣ်, တၢ်ကိးဘၣ်တၢ်တမ့ၢ်တၢ်လၢၤ, ထီၣ်ကျဲကိးယါလဲၣ်, အငွေ့ငွေ့ငွေ့, အငွေ့ငွေ့ငွေ့, အငွေ့ငွေ့, အိၣ်ဝဲနၤ, သီရ့ၣ်လီၤ, သီရ့ၣ်ဖးဒိၣ်န့ၣ်မး, သီရ့ၣ်ဖးဒိၣ်ကိး, က့ၤလီၤ, သီရ့ၣ်ကိး, သီရ့ၣ်ကိး, ဟ့ က့ၤလီၤတဝဲဒ်န့ၣ်, က့ၤလီၤ, မိၢ်ကၠံနံၤ အမါမးကၢ်နံၤ ပတနံၤဘၣ် ပအိၣ်ကဲဝဲလၢတၢ်အံၤ, ကယၤ, တၢ်ပျုၢ်ဒၣ်, သီရ့ၣ်ဖးဒိၣ်ကိးလီၤ, ယယဲဒ့ကၢ်အံၤနံၤအါလီၤဖံသးပှၢ်လၢ, သးပှၢ်လၢတူၢ်လိာ်တၢ်ဘၣ်ဒံးဘၣ်.